ဒီပုၢ်ဒီဝဲၢ်နီၤ, ဟါလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဝဲတဟါညါအံၤဒ်န့ၣ် ပဟဲထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤ တၢ်ကစီၣ်ဒီး အိၣ်ဝဲဒၣ်တၢ်ဂ့ၢ်တၢ်ကျိၤခံပတီၢ်လီၤ. သနာ်က့တၢ်ဂ့ၢ်တၢ်ကျိၤခံပတီၢ်အံၤန့ၣ် ဘၣ်ထွဲဘၣ်ဃးဝဲဒၣ်လၢပှၤဂ့ၢ်ဝီတပၤဒီး ကလုာ်ဒူၣ်ဖိတဖၣ်တၢ်အိၣ်သးမ့ၢ်နီၤ. သနာ်က့တၢ်ကစီၣ်အံၤ မ့တမ့ၢ်လၢတၢ်ဒုးထါယၤကစီၣ်ဘၣ်ဒီး အဝဲသနာ်က့န့ၣ် တၢ်အိၣ်သးသ့ၣ်တဖၣ်အံၤန့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်န့ၢ်ဒံးလၢဒုးယၤတကပၤစ့ၢ်ကီး လၢပကညီဖိအကျါမ့ၢ်ဂ့ၤ, ဟီၣ်ကဝီၤတၢ်အိၣ်သးလၢ အဝဲပကတဲလၢမုၢ်ဂၢ်ဖါတံၢ်မ့ၢ်ဂ့ၤ, သရူးသရၣ်သရၣ်သမါမ့ၢ်ဂ့ၤ, ဖိဒိၣ်ကၢ်လံၤနီၤ, ပုၢ်ဒ့ကၠီနီၤသ့ၣ်တဖၣ်အိၣ်ဆိးဝဲဟီၣ်ကဝီၤသ့ၣ်တဖၣ်မ့ၢ်နီၤ. အဝဲဒ်တၢ်ကစီၣ်ဖျါအသိးဒီး ပကဟ့ၣ်နီၤခီနီၤလိာ်သး တၢ်ဂ့ၢ်သ့ၣ်တဖၣ်အံၤဒီး ကမ့ၢ်ဝဲတၢ်ပလီၢ်လၢသုကဒုးသ့ၣ်ညါစ့ၢ်ကီး သုဘူးသုတံၢ်လၢခူပူၤဝ့ၢ်ပူၤမ့ၢ်နီၤ. လၢခူပူၤဝ့ၢ်ပူၤတကပၤန့ၣ် ပသ့ၣ်ညါလၢတၢ်အိၣ်သးခဲအံၤန့ၣ် တၢ်ကစီၣ်သ့ၣ်တဖၣ်န့ၣ် နုာ်လီၤဝဲတန့ၢ်ဘၣ်မ့ၢ်နီၤ. ပကတဲမးတၢ်ဂ့ၢ်တၢ်ကျိၤန့ၣ် ဘၣ်မနုၤဃိလဲၣ် အဝဲသ့ၣ်န့ၣ် ခဲအံၤန့ၣ် အဝဲသ့ၣ်ကွၢ်န့ၢ်တၢ်ထဲလၢ Myanmar Alin Myanmar TV လီၤ. ဒီးတဘျီတခီၣ်န့ၣ် ဘၣ်ကွၢ်ဃုာ်ကွၢ်လ့ၤဝဲလီၤ. အဝဲတၢ်ကစီၣ်သ့ၣ်န့ၣ် တၢ်အိၣ်သးသ့ၣ်တဖၣ်န့ၣ် ခီပညီန့ၣ် သတင်းအမှောင်ချ မ့ၢ်နီၤ. ပှၤအိၣ်လၢဝ့ၢ်ပၢ်န့ၣ် အဝဲ ခီပညီဘၣ်ကွၢ်ဃုာ်ကွၢ်လ့ၤလီၤမ့ၢ်နီၤ. သုးမီၤစိရိၤပံးဝဲဒၣ်မ့ၢ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဘၣ်မနုၤဃိလဲၣ်န့ၣ် အဝဲပကတဲယၤလၢတၢ်ဂ့ၢ်တၢ်ကျိၤလၢဟးထီၣ်သ့ၣ်တဖၣ်န့ၣ် တၢ်အိၣ်သးဒ်လဲၣ်ဒ်လဲၣ်န့ၣ် ပှၤတသ့ၣ်ညါထွဲဘၣ်ဒီဒူၣ်စ့ၢ်ကီးမ့ၢ်နီၤ. အိၣ်ဒၣ်လၢကီၢ်ဆၢဒီးလၢထံဂုၤကီၢ်ဂၤသ့ၣ်တဖၣ်သ့ၣ်ညါအဝဲလၢ ခီဖျိလၢဒ်သိးပဝဲပပာ်လီၤတၢ်ကစီၣ်နာ်က့လၢဒ်သိးအံၤ YouTube အပူၤယဲအံၤန့ၣ် အဝဲလၢကီၢ်ပယီၤပူၤတဖၣ်တနီၤနီၤကွၢ်တန့ၢ်ဘၣ်ဒီး ပသ့ၣ်ညါမ့ၢ်နီၤ လၢမံၤခိၣ်သိၣ်လၢအကျါန့ၣ် ဘၣ်မနုၤဃိလဲၣ်န့ၣ် အဝဲယမ့ၢ်လဲၤလၢ Face န့ၣ် ယလဲၤသ့ Facebook န့ၣ် ဘၣ်မနုၤဃိယလဲၤလၢ Facebook န့ၣ် Facebook အီၤဒ်န့ၣ် အဝဲပှၤ အဝဲပကတဲလဲၣ် safety တဂ့ၤဘၣ်မ့ၢ်နီၤ. ခီဖျိလၢ safety တဂ့ၤဘၣ် ဒ်သိးပကတဲလဲၣ် တၢ်ဘံၣ်တၢ်ဘၢတဂ့ၤဘၣ် ဒီးလၢအပူၤကွံာ်န့ၣ် အဝဲသ့ၣ်ပှၤန့ၣ်လူၤဖျဲးဝဲလူၤမၤဝဲဒ်န့ၣ်အိၣ်တကးဘၣ်အမဲာ်ညါန့ၣ် လၢကီၢ်ဆၢတၢ်အိၣ်သးနာ်က့ တၢ်ကရၢကရိလၢကညီဖိအကျါနာ်က့ တၢ်သးလီၤပလိာ်မ့ၢ်တအိၣ်ဘၣ်န့ၣ် အဝဲသ့ၣ်လူၤမၤဟးဝဲအိၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အနုာ်လီၤဂဲၤဝဲဒၣ်ယထံၣ်မ့ၢ်နီၤ နုာ်လီၤဂဲၤဝဲသနာ်က့ဒီး အဝဲ ပတတဲလၢအဂ့ၢ်ဘၣ်နီၤ မၤဝဲမ့ၢ်သ့ဒီးဂ့ၤလီၤ မၤမ့ၢ်တသ့ဘၣ်ဒီး ပဘျီးတၢ်န့ၣ်စ့ၢ်ကီးလီၤမ့ၢ်နီၤ. အဝဲသ့ၣ်စ့ၢ်ကီးမၤဝဲဒ်န့ၣ် သနာ်က့အီၤဒ်န့ၣ် တၢ်အိၣ်သးဒ်အဃိန့ၣ် အဃိန့ၣ် ယလဲၤဝဲတၢ်ကစီၣ်အံၤလၢ YouTube တၢ်ဂ့ၢ်ဝဲန့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးပနုာ်လၢ Face အပူၤဒီးလၢ Face အ page န့ၣ် ယဂဲၤအခါန့ၣ် အဝဲသ့ၣ် follower သ့ၣ်လူၤကွၢ်ဃုာ်ဝဲဒၣ်အိၣ်သးမ့ၢ်နီၤ. ခီပညီန့ၣ် တၢ်အိၣ်သးဒ်အဃိန့ၣ် အီၤဒ်န့ၣ် ဒုၣ်ဒါနာ်က့ဂဲၤဝဲန့ၢ်မ့ၢ်နီၤ. အဃိသတးဒီး မ့မ့ၢ်လၢ YouTube တကပၤအီၤဒ်န့ၣ် ပကတဲလၢ အဝဲတၢ်ဘံၣ်တၢ်ဘၢအိၣ်ဝဲဒၣ်တဘျုးပတီၢ်ညါ အဝဲန့ၣ် အဝဲ သနာ်က့အီၤဒ်န့ၣ် မ့မ့ၢ်လၢထံဂုၤကီၢ်ဂၤလၢ internet ကၢ်မ့ၢ်ဂ့ၤ ဟီၣ်ကဝီၤတနီၤဒုးကွၢ်ဝဲတန့ၢ်အီၤဒီး ပသ့ၣ်ညါမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤလၢကတဲပၠးဒီပုၢ်ဒီဝဲၢ်ခဲခဲအံၤန့ၣ် ကမ့ၢ်ဝဲဒၣ်တၢ်ဂ့ၢ်လၢကဲထီၣ်သးလၢပဲခူကီၢ်ခီမ့ၢ်နီၤ ပကိကီၢ်ခီပယီၤကိး ပကိကီၢ်ခီစံးတၢ်န့ၣ် ဟီၣ်ကဝီၤတၢ်လီၢ်ဟီဒ်န့ၣ် ပမ့ၢ်ကွၢ်လၢကီၢ်ခီတၢ်အိၣ်သးန့ၣ် မ့မ့ၢ်လၢပကညီတၢ်ပၢအီၤဒ်န့ၣ် အိၣ်ဝဲဒၣ်ခံကပၤနီၤ ပကညီပာ်လီၤဝဲကီၢ်ခီန့ၣ် အိၣ်ခံခါလၢပကညီ လၢကီၢ်ခိၣ်စီၤအူကၠံအစိၤန့ၣ် အိၣ်ဝဲဒၣ်တနီသရံၣ်ကီၢ်ခီဒီး ထံတၢ်စွ့ကီၢ်ခီန့ၣ်အီၤဒ်န့ၣ် အဝဲန့ၣ်အိၣ်ခံဘၣ် မ့မ့ၢ်လၢတနီသရံၣ်ကီၢ်ခီဟီၣ်ကဝီၤလၢတပၤန့ၣ် ပသ့ၣ်ညါလၢ အဝဲဒၣ်ကီၢ်ရ့ၣ်န့ၣ်အိၣ်ဝဲဒၣ်နွံဘ့ၣ်ညါမ့ၢ်နီၤ ကီၢ်ရ့ၣ်အိၣ်နွံဘ့ၣ် မ့မ့ၢ်လၢအဝဲထံတၢ်စွ့ကီၢ်ခီန့ၣ် ပသ့ၣ်ညါလၢကီၢ်ရ့ၣ်န့ၣ်အိၣ်ဝဲ ပကတဲလၢဖဲဖဲန့ၣ်ဂၤန့ၣ် မ့ၢ်ကီၢ်ရ့ၣ်န့ၣ်အိၣ်ဝဲတဘ့ၣ် ပတဲမးသုးက့ဃိးမးလၢညါမး ခီဖျိလၢ တၢ်ပၢတၢ်ဆှၢပတီၢ်တထီၣ်ဘးဘၣ်အဃိဒီး အဝဲပကတဲလဲၣ် အတအိၣ်ဖျါသးလၢတၢ်ဂ့ၢ်ဝဲတၢ်ဟူးတၢ်ဂဲၤစးမ့ၢ်နီၤ တၢ်ဟူးတၢ်ဂဲၤအီၤဒ်န့ၣ် အါဝဲဒၣ်လၢ ပၢပြးသနူအါဝဲလၢသုးက့လၢ အဝဲကီၢ်ရ့ၣ်လၢအဂၤနွံဘ့ၣ်လီၤဒ်န့ၣ်မ့ၢ်နီၤ အဃိသတးဒီးမ့မ့ၢ်လၢ အဝဲ ပကိအကီၢ်ခီတပၤအီၤဒ်န့ၣ် ပကိယိုမးတၢ်န့ၣ် ပမ့ၢ်တဲန့ၣ် အဝဲန့ၣ်ဘျးစဲဃုာ်သးလၢထံတၢ်စွ့ဟီၣ်ကဝီၤလီၤ. သနာ်က့အီၤဒ်န့ၣ် လ့တပၤအီၤဒ်န့ၣ် ပကတဲမးလၢအကဲဝဲဒၣ်လၢ ပမ့ၢ်ကွၢ်လၢအဝဲ KNU ကီၢ်ရ့ၣ်အပူၤန့ၣ် အိၣ်ဝဲဒၣ်လၢတီအူကီၢ်ရ့ၣ်ဒီးထီအဝဲဒၣ် ချၢၣ်လွံၢ်ထူၣ်ကီၢ်ရ့ၣ်ဆၢဖဲန့ၣ်မ့ၢ်နီၤ ခီပညီကမ့ၢ်ဝဲဒၣ် သုးက့တၢဒီးသုးက့ခံတပျိၤဃီဖဲန့ၣ် ဒ်သိးပတဲတၢ်ဒိတီအူ စယၣ်ကၠံ ဒီးအဝဲဒၣ်ထၢတဘ့ၣ် ဟဲက့ၤထီၣ်ဝဲတုၤလၢအဝဲဒၣ်ပကတဲလဲၣ် လၢမူနီၤ ဒီးတၢ်တဖၣ်န့ၣ်မ့ၢ်နီၤ ပတဲဒိသုးက့သၢဒီးသုးက့ခံလၢတပၤန့ၣ် အဝဲတၢ်တပျိၤန့ၣ်မ့ၢ်နီၤ မ့မ့ၢ်လၢပယီၤတၢ်ကွဲးအီၤဒ်န့ၣ် ပကွၢ်လၢကီၢ်ခီန့ၣ် မ့ၢ်ဝဲဒၣ် ပဲခူကီၢ်ခီ ဟီၣ်ကဝီၤတၢ်လီၢ်ဖဲန့ၣ်တပၤအံၤန့ၣ် ဆၢကတီၢ်ခဲအံၤန့ၣ် ပသ့ၣ်ညါလၢသုးမီၤစိရိၤသ့ၣ်တဖၣ်န့ၣ် မၤဃံးဒီးဝဲတၢ်သမံသမိးမ့ၢ်နီၤ မၤဃံးဒီးဝဲတၢ်သမံသမိးတကးဘၣ်အမဲာ်ညါန့ၣ် ပကတဲယၤလဲၣ် လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ် တၢ်ကီတၢ်ခဲအိၣ်ထီၣ်ဝဲ ဒီးပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်န့ၣ် အဝဲ တၢ်ဘံၣ်တၢ်ဘၢလီၤစှၤမ့ၢ်နီၤ ဒ်န့ၣ် အိၣ်ကျိၤကျဲတၢ်ဂ့ၢ်တၢ်ကျိၤတခါကတဲပၠးဒီပုၢ်ဒီဝဲၢ် ဒီးတၢ်ကစီၣ်လၢခံခါတခါလၢပကတဲပၠးက့ၤဒီပုၢ်ဒီဝဲၢ် ကမ့ၢ်ဝဲဒၣ်လၢဆီမ့ၢ်နီၤ ချင်းနီၤ ဆီကလုာ်ကဒဲကဒဲတၢ်ဘၣ်ဂံာ်ဂူာ်အိၣ်ထီၣ်က့ၤလံမ့ၢ်နီၤ ခီပညီတၢ်ပၢၢ်ဆၢဖိကဒဲဒဲလီၤ တဖှဲးဃီလီၤ ခီပညီတၢ်ပၢၢ်ဆၢသုးဒ်သိးသိး အတၢ်ဒုးတခးလီၤကဒါလိာ်သးကဲထီၣ်ဝဲဒၣ်လွံၢ်သီတီၢ်ပူၤလံမ့ၢ်နီၤ မဟါတနံၤန့ၣ် ခီပညီန့ၣ် အဝဲကဲဝဲဒၣ် CNA နီၤ CNA Chin National Army အီၤဒ်န့ၣ် အဝဲန့ၣ်မ့ၢ်ဝဲဒၣ် အဝဲဆီတဖုလၢ တၢ်ပၢၢ်ဆၢအထူလံၤတဖုစ့ၢ်ကီးလီၤ. သနာ်က့လၢအဝဲသ့ၣ်ကိးလီၤသးလၢ ဆီလၢအဝဲတဖုန့ၣ်ကိးသးလၢ ပကတဲလဲၣ် အဝဲ ဆီကလုာ်ဒီပုၢ်ဒီဝဲၢ်ပာ်ဖှိၣ်ကရၢမ့ၢ်နီၤ အဝဲပကတဲ Brotherhood မ့ၢ်နီၤ လၢပကတဲ ညီနောင်အဖွဲ့ ချင်းညီနောင်အဖွဲ့ အီၤဒ်န့ၣ် အဝဲန့ၣ်အီၤဒ်ဒုးယၤဟူးဂဲၤတပၤန့ၣ် ဘၣ်တၢ်ပၢတၢ်ဆှၢအီၤလၢ အရခၢၣ် AA တကပၤမ့ၢ်နီၤ အဃိသတးဒီးခဲန့ၣ် အဝဲသ့ၣ်ခံဖုန့ၣ် က့ၤဒုးကလၢၤခးလိာ်သးလံမ့ၢ်နီၤ ခးလိာ်သးလၢတၢ်ဂ့ၢ်အီၤဒ်န့ၣ် အဝဲတၢ်ဂ့ၢ်တၢ်ကျိၤဒ်လဲၣ် ဒီးသုးမီၤစိရိၤသုးကလၢၤလၢအဝဲသ့ၣ်ထီၣ်ဝဲန့ၣ်န့ၣ် သုးမီၤစိရိၤက့ၤမၤန့ၢ်ကဒါက့ၤဝဲဒၣ်ခံဖျၢၣ်ဃၣ်ဃၣ်လံမ့ၢ်နီၤ အဝဲသ့ၣ်အ့ၣ်လီၤက့ၤသးကဒဲဒဲဒ်န့ၣ် အခီပညီန့ၣ် အဝဲသ့ၣ် အဝဲတကပၤတကပၤတၢ်ဘၣ်ဂ့ၢ်ကအိၣ်ထီၣ်မ့ၢ်နီၤ. အဃိတၢ်န့ၣ် တၢ်ဘၣ်ဂ့ၢ်ခဲန့ၣ် အိၣ်ထီၣ်ဝဲဒၣ်လၢကလုာ်ဒူၣ်ဖိဒီး ပသ့ၣ်ညါလၢ UK ဖုနာ်က့အ့ၣ်လိာ်သး လၢ RCSS SSA ဒီး SSPP SSA နာ်က့ဒုးလိာ်သး အိၣ်ခံဖုသၢဖုအ့ၣ်လိာ်သးစ့ၢ်ကီး လၢပကညီဖိဒီးတလိၣ်လၢပတဲလၢၤဘၣ်. အဝဲနကူၤခါဒီးလၢပှၤကျါနီၣ်ဂံၢ် 1 လီၤ ဟးပျး မၤပျးတၢ်ခဲလၢာ်လီၤ ပကညီဖိန့ၣ် တၢ်ပၢဆှၢအီၤဒီးစးထီၣ်ဒီးပကညီဖိလီၤ. တၢ်ရဲၣ်လီၤကျဲၤထံရူၢ်ကီၢ်သဲးပကညီလီၤ. တၢ်လီၤမုၢ်လီၤဖးအီၤဒီးပကညီဖိလီၤ. မၤပျးတၢ်ဘၣ်မးနီၤ. အဃိတၢ်န့ၣ် လၢန့ၣ်အ့ၣ်လိာ်သးစ့ၢ်ကီး လၢရၢခၢၣ်နာ်က့အိၣ်ခံဖုစ့ၢ်ကီးလီၤ. အိၣ်ဝဲဒၣ်လၢ ULP တဖု ဒီးအဝဲဒၣ် အဝဲတဖုအီၤဒ်န့ၣ် ကဲဝဲရၢခၢၣ် sorry လၢအဝဲတဖုအီၤဒ်နာ်က့န့ၣ် အဝဲတၢ်သးလီၤပလိာ်ဃုာ်လိာ်သးဒီး ပကတဲယၤလဲၣ် ရၢခၢၣ်လၢအံၤလၢတဖုစ့ၢ်ကီးဘၣ် အိၣ်ခံဖုစ့ၢ်ကီးလီၤ. တလၢာ်နာ်က့ဒ်န့ၣ်လီၤ. တလၢာ်နာ်က့န့ၣ် မွန်ပြည်သစ်ပါတီ မွန်ပြည်သစ်ပါတီ DA နီၤ ခွဲထွက်လိာ်သး အိၣ်ခံဖုသၢဖုစ့ၢ်ကီးလီၤ. ကလုာ်ဒူၣ်သ့ၣ်တဖၣ်န့ၣ်မ့ၢ် ပြံပြူပြံပြါဒ်န့ၣ်လီၤမ့ၢ်နီၤ. အဃိတၢ်လၢတၢ်ဂ့ၢ်ဝဲအဖီခိၣ်န့ၣ် လၢ ချင်း တပၤတၢ်အ့ၣ်လိာ်က့ၤသးအဖီခိၣ်ခါအီၤဒ်န့ၣ် တၢ်ကစီၣ်ကဟဲဟူထီၣ်ဝဲအါတက့ၢ်မ့ၢ်နီၤ. အဃိဒီးကတဲပၠးဝဲဒီပုၢ်ဒီဝဲၢ်တၢ်အိၣ်သးမ့ၢ်နီၤ. မ့မ့ၢ်လၢပကညီဖိတကပၤတၢ်ဟူးတၢ်ဂဲၤဟီၣ်ကဝီၤဒီး အဝဲခဲဒုးတၢ်ဒုးတၢ်ယၤဒုးအိၣ်မးမးလီၤ. သနာ်က့အီၤဒ်န့ၣ် တၢ်ပာ်ဖျါဒ်န့ၣ် အဝဲကဲထီၣ်ဝဲလၢခံတပတီၢ်ဒ်န့ၣ်မ့ၢ်နီၤ. Okay ပကလဲၤဝဲလၢတၢ်ဂ့ၢ်တၢ်ကျိၤတၢ်ကစီၣ်ဒီပုၢ်ဒီဝဲၢ် sorry မ့ၢ်နီၤ တဲဒၣ်ထီတစဲးဖိအဃိန့ၣ် ပမ့ၢ်ကွၢ်လၢကီၢ်ခီဟီၣ်ကဝီၤန့ၣ် တဲဝဲဒၣ်လၢပဲခူကီၢ်ခီ ပကိးပယီၤကိးလၢ ပဲခူတိုင်း မ့ၢ်နီၤ လၢအမ့ၢ်ဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ် KNU တီအူအကီၢ်ရ့ၣ် ဟီၣ်ကဝီၤပူၤဖဲန့ၣ် လီၤဆီဒၣ်တၢ်ဖဲထီတထူၣ်ကီၢ်ဆၣ်မ့ၢ်နီၤ ထီတထူၣ်အကီၢ်ဆၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 2 အဝဲတၢ်ပၢဟီၣ်ကဝီၤ ဖဲန့ၣ်န့ၣ် သုးမီၤစိရိၤနီၤ မၤဃံးထီၣ်ဝဲဒၣ်တၢ်သမံသမိးလၢတၢ်ဘၢၣ်စၢၤသ့ၣ်တဖၣ်အံၤဒိၣ်ဒိၣ်မုၢ်မုၢ် ဒီးတၢ်လီၢ်ဟီၣ်ကဝီၤဖဲနီၤ ပဲခူအကီၢ်ခီအပူၤ ဒ်ပသ့ၣ်ညါလၢအမ့ၢ်ဝဲဒၣ်ထီတထူၣ်ကီၢ်ဆၣ်ဒီး တီအူဟီၣ်ကဝီၤတကပၤန့ၣ် တီအူဟီၣ်ကဝီၤန့ၣ် ခီပညီတီအူဘၣ်အိၣ်လၢဝ့ၢ်မ့ၢ်နီၤ တီအူဟီၣ်ကဝီၤတကပၤအံၤ ကျဲလၢ ပကတဲလဲၣ် မ့ၢ်က့ၤထီၣ်လၢတီအူတပၤအီၤဒ်န့ၣ် ပကတဲလွဲၤထီၣ်လၢနပၤန့ၣ် ဘူးထီၣ်လၢန့ၣ်ဘံဒီးတပၤနီၤ အဝဲ sorry ယတဲမုၢ်ကီၢ်န့ၣ် လၢထံတၢ်စုတၢ်ပၢတပာ်တဝၢ်ဘၣ် ဘၣ်မနုၤအဃိလဲၣ် တၢ်တပၤအီၤန့ၣ် အဝဲသုးသးလၢကီၢ်ဒၢပူၤဒိၣ်တကဲးမ့ၢ်နီၤ. Okay ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ ဒ်အမ့ၢ်ဝဲဒၣ်နီၤ အဝဲထီတထူၣ်ဒီးတီအူအဘၢၣ်စၢၤကျဲမုၢ်အဖီခိၣ်နီၤ ခီပညီကျဲတၢ်လုၢ်အဖီခိၣ်န့ၣ် သုးမီၤစိရိၤတၢ်သမံသမိးအဂ့ၢ်လၢအအိၣ်ဆီလီၤသးတဖၣ်နီၤ လီၤဆီဒၣ်တၢ်နီၤ ပှၤသူၣ်ဘီၣ်သးစၢ်လၢအလ့ၣ်လိၤတဖၣ်န့ၣ် ဘၣ်တၢ်သမံသမိးအဝဲသ့ၣ်ဃံးထီၣ်ဝဲဒၣ်ရူရူန့ၣ်လီၤ. ဃံးထီၣ်ဝဲန့ၣ်လီၤ. ဘၣ်ဃးဒီးပှၤကမျၢၢ်သးစၢ်လၢအဟူးဂဲၤလၢတၢ်တိစၢၤမၤစၢၤ ဒီးတၢ်မၤဘူၣ်မၤတီၢ်တဖၣ် တၢ်ဘၣ်ယိၣ်အိၣ်ဝဲလၢအဝဲသ့ၣ်တၢ်ဟးထီၣ်ဟးဂီၤလီၤအဂီၢ်န့ၣ်လီၤ. ခီပညီပယီၤကိးဒၣ် ပရဟိတအဖွဲ့ မ့ၢ်နီၤ ခီပညီဒ်သိး တဘျီတခီၣ်ပဝဲပကညီသူၣ်ဘီၣ်သးစၢ်နာ်က့လၢဟူးဂဲၤလၢသံကျံစဲးလး မ့ၢ်ဧါ YouTuber အဝဲစူၤကၠီၤသ့ၣ်အလဲၤတိစၢၤမၤစၢၤဒၣ်ပှၤဒ်န့ၣ်တဖၣ်န့ၣ် ပယီၤကိးလၢ ပရဟိတ မ့ၢ်နီၤ ပှၤလၢသူၣ်အိၣ်သးအိၣ်မၤစၢၤတၢ် ဒီးပာ်ဖှိၣ်သးလၢတၢ်အိၣ်ဖှိၣ်ပူၤမ့ၢ်ဂ့ၤ လၢအဝဲပတဲဒိတၢ်ဘူၣ်တၢ်ဘါသနၢၣ်မ့ၢ်ဂ့ၤ ပာ်ဖှိၣ်သးလၢအဝဲတဲသီခါ အဝဲပတဲမ့မ့ၢ်လၢသီခါပှဲၤသီခါကၠီဖဲယါတကးကၠီတကးသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ လၢခရံာ်ဖိတပၤတကမ့ၢ်အတၢ်အိၣ်ဖှိၣ်ဖိလံၤသ့ၣ်တဖၣ် လၢအသူၣ်အိၣ်သးအိၣ်လဲၤမၤစၢၤပှၤဖှီၣ်ပှၤယာ် ပှၤဘၣ်ဒိ ပှၤဘၣ်ကီဘၣ်ခဲပှၤဒ်န့ၣ်တဖၣ်န့ၣ် ပရဟိတပှၤသ့ၣ်တဖၣ်အံၤန့ၣ် အဝဲတၢ်ဘၣ်ယိၣ်အိၣ်ထီၣ်မ့ၢ်နီၤ ခဲမ့ၢ်နီၤ တၢ်ဘၣ်ယိၣ်အိၣ်ထီၣ်ဒ်လဲၣ်န့ၣ် ဒီးဖဲစယၣ်ကၠံဟီၣ်ကဝီၤပူၤနီၤ တၢ်ဒုးကဲထီၣ်ဝဲဒၣ်ဝံၤအလီၢ်ခံန့ၣ် သုကတၢ်ဟူဘၣ်လီၤမ့ၢ်နီၤ သုးက့သၢဒီးသုးက့ခံပာ်ဖှိၣ်လိာ်သးဖဲစယၣ်ကၠံတၢ်ဒုးခါန့ၣ် တၢ်ဒုးကဲထီၣ်ဝံၤဖဲန့ၣ်န့ၣ် ပစံးတၢ်အသိးနီၤ တဲဝဲဒၣ်ထီတထူၣ်ဟီၣ်ကဝီၤပူၤ ကျဲမုၢ်အဖီခိၣ်လၢအမ့ၢ်ဝဲဒၣ် အဝဲ ကျဲမုၢ်အဖီခိၣ်ဖဲန့ၣ် ပယီၤသုးမီၤစိရိၤအတၢ်သမံသမိးအဂ့ၢ်တဖျၢၣ်လၢကိးဝဲဒၣ်လၢ တပၠ့က့ၣ်မ့ၢ်နီၤ တပၠ့က့ၣ်န့ၣ် သုးမီၤစိရိၤတၢ်သမံသမိးတၢ်လီၢ်တတီၤန့ၣ် ပှၤသူၣ်ဘီၣ်သးစၢ်လၢအလ့ၣ်လိၤက့ၤထီၣ်တဖၣ် သမံသမိးဝဲနးနးကျံၤကျံၤန့ၣ်လီၤ တဲဝဲဒၣ် ဒီးအဝဲကွၢ်ဝဲဒၣ်အတၢ်မ့ၢ်တဘၣ်အသးဒီးမ့ၢ်လီၤဆီဘၣ်အဝဲသ့ၣ်န့ၣ် ဖီၣ်ဝဲဒၣ်န့ၣ်လီၤ. ဝံၤဖီၣ်ကွၢ်ဝဲဒၣ် phone ဒီးသမံသမိးဝဲဒၣ် phone VPN အဝဲ ကွၢ်ဒၣ် VPN VPN ခါန့ၣ်မ့ၢ်နီၤ VPN ခါန့ၣ်အပူၤမ့ၢ်ကွၢ်ဝဲဒၣ်ခီပညီန့ၣ် အဝဲဖဲ phone အတၢ်ဘံၣ်တၢ်ဘၢတခါခါ ဖဲပှၤစ့ၣ်အတၢ်မ့ၢ်န့ၣ် အဝဲသ့ၣ်နုာ်လီၤကွၢ်ဝဲဖဲန့ၣ် တၢ်ပယီၤသုးန့ၣ် computer အိၣ်လီၤမ့ၢ်နီၤ ကွၢ်ဝဲဒၣ်တၢ်အိၣ်သးဖဲန့ၣ်မ့ၢ် ပှၤဒိအံၤဒိပာ်တၢ်အိၣ်ဝဲလဲၤမၤစၢၤတၢ်ဖဲလဲၣ် လ့ၣ်လိၤက့ၤကဒီး သံစံးဝဲဝဲတၢ်ဒ်န့ၣ်သ့ၣ်တဖၣ်အိၣ်လီၤ. ပှၤကမျၢၢ်သးစၢ်လၢအဟူးဂဲၤမၤစၢၤဘၣ်ဃးဝဲဒၣ်တၢ်လၢပရဟိတအကျါတဂၤစံးဝဲဒၣ်ဒ်အံၤမ့ၢ်နီၤ ဆၢကတီၢ်ခဲအံၤ ပှၤသးစၢ်တဖၣ်န့ၣ် ဟးနါစိၤတဘူၣ်လၢၤဘၣ် တဲဝဲဒၣ် ဖဲတၢ်သမံသမိး တၢ်သမံသမိးအကျါခါန့ၣ် တဲဝဲဒၣ် မ့ၢ်တဘၣ်ဘၣ် မ့ၢ်တဘၣ်အဝဲသ့ၣ်အသးဘၣ်န့ၣ် အဝဲသ့ၣ်ဘၣ်သးဖီၣ်နၤဒီးဖီၣ်နၤ, မၤဒၢၣ်နၤဒီးမၤဒၢၣ်နၤ, ဃ့အီၣ်လီၤနၤဒီးဃ့အီၣ်လီၤနၤလီၤ. ဆၢကတီၢ်ခဲအံၤ တဲဝဲဒၣ်ထီထူၣ်ကျဲမုၢ်အဖီခိၣ် သုးမီၤစိရိၤတၢ်သမံသမိးအဂ့ၢ်လၢအမ့ၢ်ဝဲဒၣ် တပျ့က့ၣ်အံၤန့ၣ် ပှၤလၢလ့ၣ်လိၤက့ၤထီၣ်ဖဲန့ၣ်ဒုး ကထံၣ်ဘၣ်ဝဲဒၣ်နီၤ ကိးဝဲဒၣ်တၢ်ဘှ့တၢ် တမ့ၢ်တၢ်ပျ့မး တပျ့က့ၣ်မးနီၤ. အဃိန့ၣ် ပမ့ၢ်မၤထီၣ်လၢတၢ်ဘှ့ မ့ၢ်ဖးတၢ်ပျ့က့ၣ်သ့ၣ်ဘၣ်လီၤနီၤ တပျ့က့ၣ်မး ကိးဝဲဒ်မးနီၤ. အဝဲဖဲန့ၣ်န့ၣ် တဲဝဲဒၣ် အဝဲသ့ၣ်မၤဃံးထီၣ်ဝဲတၢ်သမံသမိးလီၤဆီဒၣ်တၢ်ပှၤသးစၢ်ပိာ်ခွါသ့ၣ်တဖၣ်န့ၣ်မးန့ၣ် လ့ၣ်လိၤနါစိၤတဘူၣ်လၢၤဘၣ် တဲဝဲဒၣ်မးနီၤ. တဘျီတခီၣ်ပှၤမ့ၢ်တဖီၣ်နၤဖဲသဝီအဝဲအံၤကပၤဘၣ်ဒီး လၢသဝီအဂၤသ့ၣ်တဖၣ်န့ၣ် ပှၤဖီၣ်နၤလီၤ. တကးဒံးဘၣ်အမဲာ်ညါန့ၣ် သဝီတဖျၢၣ်ဒီးတဖျၢၣ်စ့ၢ်ကီးန့ၣ် အဝဲပှၤတနီၤနီၤန့ၣ် တဲပျံၤတဲဖုးလိာ်သးအိၣ်ဝဲစ့ၢ်ကီးအဃိန့ၣ် တၢ်ဘၣ်ယိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ် နအိၣ်လၢထီတထူၣ် နမ့ၢ်လဲၤလၢ နမ့ၢ် နအိၣ်လၢထီတထူၣ်တပၤန့ၣ် ခီပညီ နမ့ၢ်အိၣ်လၢ ထါတဘ့ၣ် နမ့ၢ်ဘၣ်သးလဲၤလၢတီအူန့ၣ် နမ့ၢ်လဲၤဒၢးလၢကါတပၤဒုး မၤသးအဆင်ပြေတကဲး တဲဝဲ. တဘျီတခီၣ်ဒီးပှၤသံကွၢ်နၤ ဒီးပှၤကွၢ်ဝဲဒၣ် VIP မ့ၢ်ဝံၤ နဖိ VIP မ့ၢ်ဝံၤ ဒီးအဝဲဒၣ် VPN တဖၣ်န့ၣ် ကွၢ်ဝဲဒၣ်တၢ်တဖၣ်န့ၣ်ဝံၤ သမံသမိးဒ်န့ၣ်အိၣ်ဝဲလီၤ. တဘျီတခီၣ် မ့မ့ၢ်လၢစကဲးဒုးတလိၣ်န့ၣ်လ့လိာ်ဘၣ်နီၤ ဟံးဝဲတၢ်ကမၣ်လၢကျဲဘိဘိဒီးပာ်ဒ့ၣ်ပာ်ကမၣ်နၤသ့ဒီး ဖီၣ်နၤသ့ဝဲဒၣ်န့ၣ်လီၤ. မ့မ့ၢ်လၢစကဲးတပၤန့ၣ်မ့ၢ်နီၤ စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ ဟီၣ်ကဝီၤပူၤ တၢ်သဘံၣ်သဘုၣ်အိၣ်ထီၣ်ဝဲ ဒိၣ်ထီၣ်ဝဲကလုာ်ကလုာ်လၢပသ့ၣ်ညါဝဲလၢ အဝဲဒၣ် KNU တီအူအကီၢ်ရ့ၣ်အပူၤ ဟီၣ်ကဝီၤဖဲန့ၣ်ဝံၤအလီၢ်ခံ တၢ်လီၢ်ဟီၣ်ကဝီၤလီၤဆီဒၣ်တၢ်ဒ်အမ့ၢ်ဝဲဒၣ် KNU ကီၢ်ရ့ၣ်လၢပသ့ၣ်ညါဝဲတီအူကီၢ်ရ့ၣ်ဒီး အဝဲဒၣ် အဝဲချၢၣ်လွံၢ်ထူၣ်ကီၢ်ရ့ၣ် ဟီၣ်ကဝီၤပူၤသ့ၣ်တဖၣ် တၢ်လီၢ်ဒ်အမ့ၢ်ဝဲဒၣ် သံတောင် လိတ်သု ဒီးအဝဲဒၣ် ထါတဘ့ၣ် မ့မ့ၢ်လၢအဝဲပတဲချၢၣ်လွံၢ်ထူၣ်တပၤန့ၣ် ကၠီၣ်ကၠံ မူ မူမ့ၢ်နီၤ ခီပညီလၢၢ်ဒိၣ်မူနီၤ ခီပညီမ့ၢ်ဝဲဒၣ်သးဒီ ဟီၣ်ကဝီၤမ့ၢ်သးဒီတပၤန့ၣ် မ့ၢ်ဒီဖးခိၣ်ကီၢ်ဆၣ်နီၤ လိတ်သုတပၤနာ်က့ဘူးလၢန့ၣ် ဒီဖးခိၣ်ကီၢ်ဆၣ်ဒီးအဝဲလၢၢ်ဒိၣ်မ့ၢ်ဂ့ၤ လၢမူတပၤမ့ၢ်ဂ့ၤ ထီတထူၣ်မ့ၢ်ဂ့ၤ စယၣ်ကၠံ တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် ပှၤဃ့ၢ်တၢ်ဒုးဖိတဖၣ်တနီၤန့ၣ် အဝဲသ့ၣ်ဖဲတၢ်ဒုးတၢ်ဘံဘူစးသၢဆၢကတီၢ်ခါန့ၣ် အဝဲသ့ၣ်လဲၤလီၤဃ့ၢ်အိၣ်ဝဲဒၣ်လၢတီအူဝ့ၢ်ပူၤ ဖဲန့ၣ်အိၣ်ဝဲစ့ၢ်ကီးအါအါဂီၢ်ဂီၢ်လီၤ. ဆၢကတီၢ်ခဲအံၤ ပှၤဘၣ်ကီဘၣ်ခဲဖိလၢအအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ် လဲၤလီၤအိၣ်ကဒုဝဲဒၣ်လၢတီအူဝ့ၢ်ပူၤန့ၣ် ဘၣ်လဲၤအိၣ်ဝဲဒၣ်လၢတၢ်ဘူၣ်တၢ်ဘါတၢ်သူၣ်ထီၣ်ကရၢၢ်ပူၤတဖၣ် ခီပညီလဲၤအိၣ်ဝဲလၢဖၠါမ့ၢ်ဂ့ၤ သီခါဖၠါမ့ၢ်ဂ့ၤဒ်န့ၣ်မ့ၢ် သီခါဖၠါမ့ၢ်ဂ့ၤလၢသရိာ်မ့ၢ်ဂ့ၤအကရၢၢ်ပူၤဒ်န့ၣ်မ့ၢ်နီၤ. ဒီးခဲအံၤန့ၣ် ပှၤနီၣ်ဂံၢ်ကအိၣ်ဝဲဒၣ် 5000 ဂၤဃၣ်ဃၣ်လီၤ. တၢ်ဂ့ၢ်အံၤ ပှၤလၢအတိစၢၤမၤစၢၤ ပှၤဘၣ်ကီဘၣ်ခဲကဒဲကဒဲတဖၣ်နီၤ စံးဝဲဒၣ်န့ၣ်လီၤ. တဲဝဲဒၣ် ပှၤဘၣ်ကီဘၣ်ခဲတဖၣ်အဂီၢ် တၢ်အီၣ်တၢ်အီဒီးကသံၣ်ကသီတၢ်သူတၢ်စွဲတဖၣ်မ့ၢ်လိၣ်ဘၣ်န့ၣ် တဲဝဲအါတက့ၢ် ပှၤလၢအကဲဝဲဒၣ်ပရဟိတနီၤ ပှၤလၢမၤဘူၣ်တၢ် အဝဲမၤစၢၤတၢ်သ့ၣ်တဖၣ် အကရၢဒိၣ်မ့ၢ်ဂ့ၤ အကရၢဆံးမ့ၢ်ဂ့ၤ အသ့ၣ်တဖၣ်မၤသကိးဝဲဒီးမၤစၢၤလိာ်သးလီၤ. တၢ်လီၢ်ဟီၣ်ကဝီၤလၢတမ့ၢ်ဝဲဒၣ်တီအူအဝ့ၢ်ပူၤ ပရဟိတပှၤဘၣ်တဖၣ်န့ၣ် တၢ်လီၢ်လၢအဂၤပှၤသးစၢ်တဖၣ်မ့ၢ်ဟဲမၤဘူၣ်မၤစၢၤတၢ်န့ၣ် ဘၣ်အိၣ်ဝဲဒၣ်လၢတၢ်ဘၣ်ယိၣ်ပူၤအိၣ်ထီၣ်ဝဲန့ၣ် ဘၣ်တၢ်ကွၢ်ဟုၣ်ကွၢ်လ့ၤဝဲသ့ၣ်လၢသုးမီၤစိရိၤအိၣ်ထီၣ်ဝဲဒၣ်န့ၣ်လီၤ. ပှၤမၤစၢၤတၢ်ဖိလၢဖဲတီအူဝ့ၢ်ပူၤတဂၤန့ၣ် ပှၤဘၣ်မူဘၣ်ဒါတဂၤစံးဝဲဒ်အံၤ, မ့မ့ၢ်ဖဲနအိၣ်ဖဲတီအူဝ့ၢ်ပူၤန့ၣ် နကဒဲကဒဲဖှဲးနမၤစၢၤတၢ်န့ၣ် အဝဲတတဲအါနၤဘၣ်, တဲဝဲတၢ်ဂ့ၢ်ကီဒုတအိၣ်ဘၣ်. နမ့ၢ်ဟးထီၣ်လဲၤမၤစၢၤတၢ်လၢဝ့ၢ်ချၢမ့ၢ်ဂ့ၤ ပှၤလၢဝ့ၢ်အဂၤတဖၣ် တၢ်လီၢ်အဂၤသ့ၣ်တဖၣ် မ့ၢ်ဘၣ်သးဟဲတိစၢၤမၤစၢၤပှၤဘၣ်ကီဘၣ်ခဲသ့ၣ်တဖၣ်အံၤမ့ၢ်ဂ့ၤန့ၣ် သုးမီၤစိရိၤသ့ၣ်တဖၣ်သမံသမိးဝဲဒၣ်ဒီး တဲဝဲဒၣ် သမံသမိးဝဲဒၣ်ဒီး အဝဲမၤက့ၣ်မၤကူဝဲ မၤကီမၤခဲဝဲဒၣ်န့ၣ်လီၤ. တဲဝဲဒၣ် ပှၤမၤစၢၤတၢ်တဖၣ်ကဘၣ်တီၣ်ထီၣ်ဝဲဒၣ်လံာ်စရီလံာ်အုၣ်သးလၢအဝဲသ့ၣ်အိၣ်ဒီးတၢ်မၤနီၣ်မၤဃါဝံၤမးန့ၣ် တဘျီတခီၣ်ပှၤလၢအလီၢ်အဂၤ ပှၤလၢအလီၢ်အဂၤ ဟဲမၤ ပှၤလၢအလီၢ်အဂၤသ့ၣ်တဖၣ် မ့ၢ်ဟဲမၤစၢၤတၢ် ဟဲမၤဘူၣ်တၢ်တသ့ၣ်ညါတၢ်အိၣ်သးဘၣ်ဒီး မ့ၢ်တဒုးသ့ၣ်ညါဆူအဝဲသ့ၣ်လီၤတံၢ်လီၤဆဲးဘၣ်န့ၣ် ဖီၣ်ဝဲဒၣ်အိၣ်ဝဲလီၤ. ခီပညီန့ၣ် ဘၣ်မ့ၢ်လၢပှၤလၢတီၣ်ထီၣ်ပှၤစရီနီၤ ယကဲပှၤမၤဘူၣ်တၢ်ဖိပရဟိတနီၤ ယကမၤစၢၤတၢ်ဝဲအံၤ ယကလဲၤမၤစၢၤဝဲန့ၣ် မုၢ်နံၤမုၢ်သီန့ၣ် မ့မ့ၢ်ကကန့ၣ်မးလီၤ အဝဲသ့ၣ်န့ၣ် ဟ့ၣ်ဝဲအခွဲးလီၤ. မ့တမ့ၢ်ကန့ၣ်ဘၣ်န့ၣ် အဝဲသ့ၣ်န့ၣ် မၤကီမၤခဲဝဲဒီး ပှၤလၢတၢ်လီၢ်အဂၤတဘျီတခီၣ်တသ့ၣ်ညါဘၣ်မ့ၢ်နီၤ ဟဲဒီးဟဲမၤစၢၤဘၣ်သးလဲၤမၤစၢၤ လဲၤပပျုၢ်န့ၣ် ဝဲဖီၣ်ဝဲဃၣ်လီၤမ့ၢ်နီၤ ဒ်န့ၣ်န့ၣ်လီၤ ဒ်သိးယိၤန့ၣ်လီၤမ့ၢ်နီၤ ယိၤန့ၣ် နာ်က့ကန့ၣ်လီၤ လဲၤမၤဘူၣ်တၢ်နာ်က့ ဘံဘူကဃးဘၣ်ယဲန့ၣ်မ့ၢ်နီၤ ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်သ့ၣ်ညါဘၣ်စ့ၢ်ကီးလၢ အဝဲဒၣ်တဘျီတခီၣ် ပဝဲဒၣ်နာ်က့ ပှၤဝ့ၢ် ပှၤလၢဝ့ၢ်အိၣ်ဒီးတဲဝဲဒၣ်နီၤ ပဘၣ် ပတဘၣ်သးမၤဃုာ်ဒီးသုးမီၤစိရိၤဘၣ်, ပတဘၣ်မၤဘျးသးဒီးအဝဲသ့ၣ်ဘၣ်. ဘၣ်ဆၣ်သနာ်က့ တသ့တဘၣ်ဘၣ်အဖီခိၣ်ဒီး ပဘၣ်အိၣ်လၢတၢ်နၢ်ပၢၢ်ဒီး ပဘၣ်တီၣ်ထီၣ်လံာ်အုၣ်သး ဒီးပဘၣ်ဟးထီၣ်ဒီးလဲၤလၢတၢ်နၢ်ပၢၢ်အဖီခိၣ်ဒ်အံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲအပူၤကွံာ်လါမ့ၤအဆၢကတီၢ်အခါန့ၣ် ပှၤသးစၢ်လၢအလဲၤဃ့ၢ်အိၣ်ကဒုဝဲလၢတီအူဝ့ၢ်တဖၣ်မ့ၢ်နီၤ အဝဲသ့ၣ်ကက့ၤကဒါက့ၤဝဲဒၣ်ဆူတၢ်အိၣ်တၢ်ဆိးအလီၢ်လၢ စယၣ်ကၠံတကပၤအခါန့ၣ် ဖဲအဝဲသ့ၣ်က့ၤခီဂာ်ဝဲကျဲဖဲနီၤ အဝဲထီတထူၣ်ဟီၣ်ကဝီၤပူၤ တၢ်ပျ့အက့ၢ်ဖဲန့ၣ်န့ၣ် က့ၤဝဲဖဲန့ၣ်အဖၢမုၢ်အခါ ပိာ်ခွါသးစၢ်ယဲၢ်ဂၤအံၤ သုးမီၤစိရိၤဖီၣ်ဝဲဒၣ်ကိးဂၤဒဲးန့ၣ်လီၤ. တကးဒံးဘၣ်တကတီၢ်ဃီဆၢကတီၢ်ခဲအံၤဒၣ်လဲာ်န့ၣ် တီအူ သံတောင် လိတ်သိ ကျဲမုၢ်ဖီခိၣ်လၢစဲးဃုာ်သးကျဲမုၢ်တဖၣ်အဖီခိၣ်န့ၣ် လီၤဆီဒၣ်တၢ်ဂ့ၤသ့ၣ်တဖၣ်န့ၣ် သုးမီၤစိရိၤသ့ၣ်တဖၣ်မၤဃံးထီၣ်ဝဲတၢ်သမံသမိးဒီး မၤအၢမၤသီမၤရၢၢ်မၤစၢၢ်ထီၣ်အသးဒိၣ်မးလီၤ. ပှၤနီၢ်ပှၤဒၢးသိလ့ၣ်ဖိမ့ၢ်ဂ့ၤ, ပှၤနီၣ်ကါဖိမ့ၢ်ဂ့ၤ, တဘျီတခီၣ်ဘၣ်တၢ်မၤဒၢမၤနးအဝဲသ့ၣ်ဒီးတၢ်ဖီၣ်တံၢ်ဃာ်အဝဲသ့ၣ်လီၤ. လီၤဆီဒၣ်တၢ်ပိာ်မုၣ်သးစၢ်တဖၣ် တဘျီတခီၣ်ဘၣ်တၢ်ဖီၣ်တံၢ်အဝဲသ့ၣ်လၢဂ့ပူၤ, ဒီးတၢ်မံဃုာ်မၤတရီတပါအဝဲသ့ၣ်တသီခံသီပူၤမး ပှၤပျၢ်က့ၤဒ်န့ၣ်အိၣ်ဝဲ, ဒီးသးစၢ်ပိာ်ခွါသ့ၣ်တဖၣ်စ့ၢ်ကီး ဘၣ်တၢ်ဒုးဃာ်အဝဲသ့ၣ်လၢ က့ၤတၢ်သမံသမိးအလီၢ် တၢ်မၤဒၢမၤနး တၢ်မၢအီၣ်အဝဲသ့ၣ် ဒီးပှၤဘၣ်လဲၤရ့ထီၣ်ကဒါက့ၤဒ်န့ၣ်အိၣ်ဝဲတနီၤနီၤ, ဘၣ်တၢ်ထံၣ်က့ၤတနီၤနီၤ ဘၣ်ဆၣ်သနာ်က့ လီၤမၢ်ဝဲအိၣ်ဝဲလီၤ. ပှၤနီၣ်သိလ့ၣ်ကစၢ်နာ်က့ တိၢ်ဘၣ်ဝဲတၢ်ဒ်အံၤ ကဲတၢ်အိၣ်သးသ့ၣ်တဖၣ်ကဲထီၣ်ဝဲဒၣ်ရုၢ်ရုၢ်လၢ ဟီၣ်ကဝီၤလီၤဆီဒၣ်တၢ်ဖဲနီၤ ကိးဝဲဒၣ် အဝဲဒၣ် တီအူ ဒီးသံတောင် လ့ၣ်သိးဟီၣ်ကဝီၤကျဲမုၢ်ကစၢၢ်ကျဲသ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်လၢအဘၣ်ဃးဝဲဒၣ်ဒီး အဝဲဒၣ်ပှၤလၢတိစၢၤမၤစၢၤတၢ် လူၤမၤစၢၤပှၤဘၣ်ကီဘၣ်ခဲ မၤဘူၣ်တၢ် ပရဟိတအသးစၢ်သ့ၣ်တဖၣ်အံၤန့ၣ် အဆၢကတီၢ်ခဲအံၤန့ၣ် သုးမီၤစိရိၤသ့ၣ်တဖၣ်ဟံးဝဲတၢ်ကမၣ်ဒီးဟးမၤထီၣ်ဝဲတၢ်ကမၣ်လၢ ပှၤသ့ၣ်တဖၣ်အံၤမ့ၢ်ပှၤလၢအတိစၢၤမၤစၢၤတၢ်ဘၣ်ထွဲဘၣ်ဃးဒီးပှၤတၢ်ပၢၢ်ဆၢအဖိအဃိ ဟံးန့ၢ်ဝဲတၢ်ကမၣ်ကလုာ်ကလုာ်ဒ်န့ၣ် ပှၤသူၣ်ဘီၣ်သးစၢ်မုၣ်ခွါသ့ၣ်တဖၣ်လီၤမၢ်အါထီၣ် ဘၣ်တၢ်ဖီၣ်အီၤတၢ်မၤအီၤဒ်အံၤ ကဲထီၣ်အသးဒ်အံၤန့ၣ် ဟီၣ်ကဝီၤသဝီဒီးတၢ်လီၢ်တၢ်ကျဲသ့ၣ်တဖၣ် ပှၤဟီၣ်ကဝီၤဖိသ့ၣ်တဖၣ်စံးဝဲဒၣ်ပြးပြးန့ၣ်လီၤ. အဝဲန့ၣ်တၢ်ကဲထီၣ်သးလၢတၢ်အိၣ်သးကီၢ်ဒၢပူၤတပၤဒီပုၢ်ဒီဝဲၢ်မ့ၢ်နီၤ. တဘျီတခီၣ်နာ်က့ ပိာ်မုၣ်ဖိနီၤ အဝဲပိာ်ခွါဖိနာ်က့ သးအုးလၢအသူးသ့ၣ်လၤကပီၤကဟးဂီၤဒီး ဘၣ်တူၢ်တၢ်ဒ်န့ၣ် အိၣ်ဒီဒူၣ်ဒီထၢလီၤမ့ၢ်နီၤ. တၢ်လၢ social media အဆၢကတီၢ်မးန့ၣ် တၢ်ချုးခံနီၤသးမးန့ၣ် ပသ့ၣ်ညါထွဲထဲအံၤနီၤ တၢ်လၢ အတအိၣ်တဘံၣ်တဘၢလၢပကဲထီၣ်သးလၢပတထံၣ်ထွဲဘၣ်ဒီး ကအိၣ်ဒီဒူၣ်ညါမ့ၢ်နီၤ မ့ၢ်တၢ်ဂ့ၢ်ကီဖးဒိၣ်စ့ၢ်ကီးလီၤ ဒီပုၢ်ဒီဝဲၢ်မ့ၢ်နီၤ. Okay, ပကလဲၤကဒီးဝဲတၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါန့ၣ် တဲဝဲဒၣ်ဘၣ်ဃးဝဲဒၣ်ဒီး ချင်း မ့ၢ်နီၤ ချင်း ဆီ တၢ်လၢဆီန့ၣ် အဖုအါမး ဒီပုၢ်ဒီဝဲၢ်မ့ၢ်နီၤ. လၢယပတဲသနံၤသကိးပသကိးဘၣ်နီၤ ယသကိးန့ၣ်လၢဆီသ့ၣ်အိၣ် ချင်းသ့ၣ်အိၣ်နီၤ ပကိးလိာ်ကွဲလၢပဲာ်ကၠီချင်း ချင်းဝိုင်း ချင်းလိ ကဲချင်းငဲၢ်ချင်းဒ်န့ၣ်မ့ၢ်နီၤ. Okay, သနာ်က့ဒ်လဲၣ် ဆီကလုာ်သ့ၣ်တဖၣ်ကဒဲကဒဲနီၤ အဝဲပှၤတၢ်ပၢၢ်ဆၢဖိ အသ့ၣ်တၢ်ပၢၢ်ဆၢဖိကဒဲကဒဲနီၤ တၢ်ခးလိာ်သးတၢ်ဘၣ်ဂံာ်ဂူာ်ကဲထီၣ်ဝဲဒၣ်န့ၣ်လီၤ. တဲဝဲဒၣ် တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ်ကိးဒၣ်လၢ သ့ငဲနီၤ အဝဲ သ့ငါနီၤ သ့ငါသုးကလၢၤ အဝဲသုးမီၤစိရိၤ သုးကလၢၤတဖျၢၣ်န့ၣ်နီၤ လၢအဝဲသ့ၣ်ထီၣ်မၤန့ၢ်ဝဲအံၤန့ၣ် သုးမီၤစိရိၤက့ၤထီၣ်က့ၤဝဲန့ၢ်လံန့ၣ်လီၤ. တဲဝဲဒၣ် ဆီသုးတၢ်ပၢၢ်ဆၢပာ်ဖှိၣ်တကပၤ အဝဲသ့ၣ်ထီၣ်မၤန့ၢ်တ့ၢ်ဝဲဒၣ် ကိးဒၣ်တံတ့ၢ်အကီၢ်ဆၣ်အပူၤ လၢသ့ငါနီၤ လါစိၣ် ဖဲန့ၣ်သ့ငါ ကျဲဆဲးသဂၢၢ်သး အဝဲသုးမီၤစိရိၤအသုးကလၢၤလၢအမ့ၢ်ဝဲဒၣ်သ့ငါအသုးစခါအံၤ ဖဲလါယူၤအသီ 20 2024 အနံၤန့ၣ် သုးမီၤစိရိၤက့ၤထီၣ်မၤန့ၢ်ကဒါဝဲလံန့ၣ်လီၤ. တၢ်ဂ့ၢ်ခိၣ်တီန့ၣ် ဆီကီၢ်စဲၣ်အပူၤနီၤ ဆီတၢ်ပၢၢ်ဆၢကရၢကဒဲကဒဲ တၢ်ဒုးကဲထီၣ်ကဒါအဆၢကတီၢ်နီၤ သုးမီၤစိရိၤကပၤဟဲထီၣ်မၤန့ၢ်က့ၤဝဲအသုးကလၢၤတဖၣ်အံၤညီညီကဒါန့ၣ်လီၤ. ဆီနီၤသိၣ်မှံၤသုးကရၢဒီးဆီ အဝဲကီၢ်စဲၣ်ကရၢအသုးပာ်ဖှိၣ်တဖၣ် ဖဲလါယူၤ 17 သီ 2024 အဆၢကတီၢ်န့ၣ် ကဒဲကဒဲက့ၤခးလိာ်က့ၤအသးန့ၣ်လီၤ. ဒီးထံတ့ၢ်ဝ့ၢ်န့ၣ် ဒီးထံတ့ၢ်ဝ့ၢ်ပူၤ သုးမီၤစိရိၤအသုးဂံၢ်ဘါကအိၣ်ဝဲဒၣ် 100 ဂၤ အသုးကျိၤလၢအဟဲထီၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး CDF လၢအမ့ၢ် Chin Defense Force နီၤ ဒီး CDM အပှၤ ဆီသုးတကပၤန့ၣ် ခီပညီန့ၣ် အဝဲ Chin Defense Force န့ၣ် အသုးက့န့ၣ်အိၣ်ခံဘ့ၣ်, အသုးက့တၢတပၤန့ၣ် အဝဲပာ်ဖှိၣ်သးဒီး AA, အသုးက့ခံတပၤန့ၣ် ပာ်ဖှိၣ်သးဒီး CNA ဒ်န့ၣ် က့ၤခးတၢ်လိာ်သးဒ်န့ၣ်မ့ၢ်နီၤ. တၢ်ဂ့ၢ်န့ၣ်အိၣ်ဒ်န့ၣ် ဒီးခဲကမၣ်ကတုၤဒီးဝဲတဲပၠးသုမ့ၢ်နီၤ. ဒီးအဝဲသ့ၣ်တၢ်ခးလိာ်သးဖဲန့ၣ်ကဲထီၣ်ဝဲဒၣ်ဒီး ပသ့ၣ်ညါဝဲဒၣ်လၢဖဲလါယူၤအသီ 22 2024 အနံၤဝံၤအလီၢ်ခံန့ၣ် ဒီးဝဲဒၣ် တကပၤန့ၣ် သုးမီၤစိရိၤတကပၤန့ၣ် ထီၣ်မၤန့ၢ်က့ၤဝဲဒၣ်သ့ငဲၢ်အသုးကလၢၤအံၤန့ၣ်လီၤ. ဒီးဝဲဒၣ် ဆီတၢ်ပၢၢ်ဆၢသုးခံကပၤလၢာ်ပာ်ဖျါထီၣ်ဝဲတၢ်ဂ့ၢ်အံၤန့ၣ်လီၤ. ဒီးဆီ ဘၣ်ဃးလၢဆီတၢ်အံၤလၢကညီကျိာ်လၢ ဆီ ဆီ ပြဿနာဝဲဒၣ်လၢ ချင်း မ့ၢ်နီၤ, ပမ့ၢ်တဲန့ၣ် ချင်း ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ ဆီတကပၤအဂံၢ်အဘါလီၤစှၤဝဲဒီး အဝဲတၢ်ဃူတၢ်ဖိးတအိၣ်လၢၤဘၣ်အဃိ သုးမီၤစိရိၤတကပၤက့ၤမၤန့ၢ်က့ၤဝဲအသုးကလၢၤတဖၣ်ညီညီလီၤ. တဲဝဲ ဘၣ်ဆၣ် ဆီအသုးတဖၣ်အံၤ ထီၣ်မၤန့ၢ်တ့ၢ်ဝဲဒၣ်သုးမီၤစိရိၤသုးကလၢၤန့ၣ် သၢဖျၢၣ် တဲဝဲခဲလၢာ်န့ၣ် သၢဖျၢၣ်န့ၣ် သုးမီၤစိရိၤက့ၤထီၣ်မၤန့ၢ်ကဒါက့ၤဝဲဒၣ်တဖျၢၣ်လံန့ၣ်လီၤ. ဆၢကတီၢ်ခဲအံၤ တၢ်ဒုးစဲးကဲထီၣ်ဝဲဘံဘူစးဃးသးဒိၣ်မးန့ၣ်လီၤ. ဆၢကတီၢ်ဖဲလါယူၤ 17 သီ 2024 နံၣ် ဆီ PDF လၢအမ့ၢ်ဝဲဒၣ်ကိးဒၣ်လၢ ကၠိလဲ ဂိလဲ sorry ဂိလဲ အဝဲသ့ၣ်ထီၣ်မၤန့ၢ်တ့ၢ်ဃာ်ဝဲဒၣ်သုးကလၢၤ ဖဲတံတ့ၢ်လၢအမ့ၢ်ဝဲဒၣ်ကန့ဒံး ကစၢၢ်ခိၣ် ကိးဒၣ်လၢကန့ဒံး ကရၤနံၤမ့ၢ်နီၤနီၤ ကရၤနံၤကစၢၢ်ဒီခိၣ် ဖဲန့ၣ် တၢ်ဆ့န့ၣ် ပှၤဘါယွၤအါမး ကိးန့ၢ်ဝဲမံၤလၢကရၤနံၤ ကစၢၢ်ဒီခိၣ် သုးမီၤစိရိၤသုးကလၢၤဖဲန့ၣ်တဖျၢၣ်န့ၣ် အသုးမီၤစိရိၤဟဲထီၣ်မၤန့ၢ်ဝဲညီကတၢၢ်လီၤ. တဖျၢၣ်န့ၣ် ဟဲဒီးမၤဝဲန့ၣ်လီၤ. ဒီးဖဲလါယူၤအသီ 22 2024 န့ၣ် ထီၣ်တဖိကဒီးဝဲဒၣ်သ့ငဲၢ်အသုးစခါဖဲန့ၣ်န့ၣ် န့ၢ်ကဒီးဝဲအဃိန့ၣ် အဝဲပကတဲမးလၢခံဖျၢၣ် သုးမီၤစိရိၤက့ၤမၤန့ၢ်ဝဲန့ၣ်န့ၣ်လီၤ. သုးမီၤစိရိၤသုးတဖၣ် စးထီၣ်ဟဲထီၣ်ကဒါဝဲဒၣ်ဖဲလါယူၤ 16 သီ 2024 ဟဲထီၣ်ဝဲ လၢတံတ့ၢ်ဒီး ကလ့အဘၢၣ်စၢၤလၢတၢ်လီၢ်ဟီၣ်ကဝီၤဖဲန့ၣ်န့ၣ်လီၤ. ဒီးဆၢကတီၢ်ဖဲလါယူၤ 21 သီ 2024 နံၣ်န့ၣ် လၢပသ့ၣ်ညါဝဲ ချင်းအမျိုးသားတပ်မတော် လၢအမ့ၢ်ဝဲ CNA တၢ်တဖုအီၤဒ်န့ၣ် အဝဲမၤသးကရၢဒိၣ်တစဲးမ့ၢ်နီၤ Chin National Army တၢ်တဖုအံၤန့ၣ် ဒီးအဝဲကိးဒၣ်ဆီကီၢ်စဲၣ်သုးပာ်ဖှိၣ်ကရၢ အဝဲသ့ၣ်ခံဖုန့ၣ်ပာ်ဖှိၣ်သးနီၤ အခီပညီန့ၣ်, ဒီးအဝဲဒၣ်လၢအဝဲတဖုန့ၣ်မ့ၢ်ဒၣ်ဆီဒီပုၢ်ဝဲၢ်နီၤ ကိးဝဲဒၣ်ဆီဒီပုၢ်ဝဲၢ်သိၣ်မှံၤသုးကရၢ လၢပာ်ဖှိၣ်သးဒီး AA တကပၤလၢဝဲတဖုန့ၣ် ခံဖုအံၤန့ၣ် ခးလိာ်အသးန့ၣ်လီၤ အခီပညီမ့ၢ်နီၤ. အဝဲသ့ၣ်ခံကပၤလၢာ်နီၤ ပာ်ဂၢၢ်ပာ်ကျၢၤဝဲဒၣ်လၢအတၢ်ဒုးကဲထီၣ်ဝဲဒၣ်န့ၣ်လီၤ. ဆၢကတီၢ်ဖဲတၢ်ထီၣ်ဒုးဝဲ မတူပံၤအကီၢ်ဆၣ်အပူၤ သုးမီၤစိရိၤသုးကလၢၤတဖၣ်အခါ အဝဲသ့ၣ်ကဒဲဒဲစးထီၣ်က့ၤအ့ၣ်လိာ်က့ၤအသးဒီး ခးလိာ်သးစးထီၣ်ဝဲဒၣ်ဖဲလါယူၤ 17 သီ 2024 အနံၤ ဒိၣ်ဒိၣ်မုၢ်မုၢ်န့ၣ်လီၤ. ဖဲတုၤဝဲဒၣ်လၢလါယူၤ 21 သီ 2024 အနံၤ ဂီၤခီဆၢကတီၢ်န့ၣ် ခးလိာ်သးဖဲန့ၣ် ဒိၣ်ဒိၣ်မုၢ်မုၢ်လီၤခံဖုအံၤ, ဒီးနီၤ AA တီခိၣ်ရိၣ်မဲဝဲ ဆီအဖှဲးလီၤဆီဒီးဖှဲးဒီး CNA အပှၤတကပၤ ခံဖုအံၤခးလိာ်အသးန့ၣ်လီၤ. ဖဲလါယူၤ 21 သီ 2024 အနံၤ စးထီၣ်ဝဲဒၣ်လၢ ဂီၤခီ 9 နၣ်ရံၣ် တုၤလီၤဝဲလၢမုၢ်ထူၣ် တုၤလၢမုၢ်ဃ့ၢ်လီၤဒၣ်လဲာ် တၢ်ဒုးတဝံၤဒံးဘၣ် CNA တကပၤ ဖီၣ်ချုးဝဲဒၣ် AA အသုးခံဂၤန့ၣ်လီၤ. ခီပညီလၢဆ့လၢဝဲတပၤန့ၣ် ပိာ်သးဒီး AA လၢတပၤန့ၣ် အဝဲဆ့လၢတပၤဒုန့ၣ် တဒူၣ်နီၢ်နီၢ်န့ၣ် တဒူၣ်ဃီလီၤတၢ်အံၤနီၤ, အဝဲလၢခံလီၤက့ၤ တဲဖးခံက့ၤဒီးအ့ၣ်လီၤတၢ်သးယဲန့ၣ် ဒီးခီပညီလၢ အဝဲ ဗျူဟာစစ်ဆင်ရေး တဒ်သိးဘၣ် ကတဲဘၣ်ဒီပုၢ်ဒီဝဲၢ်ခဲကနံၣ်နီၤ, ဖဲလါယူၤ 21 သီ 2024 အနံၤန့ၣ် တၢ်ဒုးအံၤ CNA တကပၤ ဒုးတၢ်ဘၣ် တၢ်ဒုးဒုးတဲဝဲဒၣ် တၢ်ဘၣ်ဒိဘၣ်ထံးတအိၣ်ဘၣ် တဲဝဲဒၣ် မ့မ့ၢ်လၢ AA လၢအတီခိၣ်ရိၣ် ဘၣ်တၢ်တီခိၣ်ရိၣ်မဲအီၤဒီး ဆီဒီး AA ပာ်ဖှိၣ်တကပၤဒုး ပတသ့ၣ်ညါလီၤတံၢ်ဘၣ် အဝဲသ့ၣ်ဘၣ်ဒိဧါတဘၣ်ဒိဧါဒုး ပတသ့ၣ်ညါလီၤတံၢ်ဘၣ်နီၤ လၢ CNA လၢတပၤတဲဝဲဒၣ်ဒ်န့ၣ် ဆ့လၢပၤ မ့မ့ၢ်လၢ အဝဲဆီလၢအပာ်ဖှိၣ်သးဒီး AA တကပၤဒုန့ၣ် အပှၤဘၣ်မူဘၣ်ဒါဒီးတဲဝဲဒ်အံၤ မ့ၢ်နီၤ CNA တကပၤန့ၣ် ခးဆိပှၤလီၤ တဲဝဲဒၣ် ခးဆိပှၤလီၤ. အဝဲသ့ၣ်ခးဆိပှၤဝံၤဒီး ဟဲထီၣ်သဖှိလူၤက့ၤပှၤ တဘိယူၢ်ဃီအဃိ တၢ်ဂ့ၢ်အံၤအဃိ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ တဲဝဲဒၣ်. လၢဆီလၢအအိၣ်ဒီး AA တကပၤ အဝဲသ့ၣ် အဖှဲးမ့ၢ်ဝဲဒၣ် လၢ ခီပညီကတဲဘၣ်ဒီပုၢ်ဒီဝဲၢ်နီၤ ကနၣ်မ့ၢ်ထံနီၤ ဘံဘူမးဒၣ် အဝဲဆ့လၢပာ်ဖှိၣ်သးဒီး AA အဝဲရခိုင်တပၤန့ၣ် AA တပၤန့ၣ် ရခိုင်တပ်တော် AA တပၤန့ၣ် အဖှဲးန့ၣ်မ့ၢ်ဝဲဒၣ်ဒ်အံၤနီၤ အဖှဲးန့ၣ်မ့ၢ်ဝဲဒၣ် မယန်းကာကွယ်ရေးတပ် ကိးဒၣ် MDF 4 မ့ၢ်နီၤ ဒီး ချင်းအမျိုးသားကာကွယ်ရေးတပ် လၢကိးဒၣ် CNO CNDF လၢအမ့ၢ်ဝဲဒၣ် အဝဲဆီအကလုာ် အဝဲဂၢၤသးကရၢဒ်န့ၣ်မ့ၢ်နီၤ ဒီးအဝဲကဲဒၣ် CDF လၢအမ့ၢ် Chin Defense Force အဝဲမ့ၢ်တၢ် ဒီး အဝဲ Chin Defense Force လၢအအိၣ်ဝဲဒၣ် ကါပလဲၣ်တပၤ ဒီး PDF စ့လဲ ဒီး CDF ပတူပံၤ အသုးက့တၢ ပာ်ဖှိၣ်ဃုာ်အသးဒီး ဒုးယၤန့ၣ် ဘၣ်တၢ်ဟူးဂဲၤတီခိၣ်ရိၣ်မဲဝဲဒၣ်လၢ ရဲၣ်ခၢၣ်အဝဲသ့ၣ်တပၤဒ်န့ၣ် ဒီးမ့မ့ၢ်လၢအဝဲတဖုအီၤဒ်န့ၣ် မ့ၢ်ဒ်အံၤ အဝဲတဖုအီၤန့ၣ်မ့ၢ်ဝဲဒၣ် အဝဲ Chin Defense Force မတူပံၤ အဝဲသုးက့ခံနီၤ မုၢ်ကီၢ်န့ၣ်လၢအသုးက့တၢတပၤန့ၣ် အိၣ်လၢ AA တၢ်ပၢတပၤ AA ဖှဲး ဒီးမ့မ့ၢ်လၢအသုးက့ခံတပၤန့ၣ် တဲဝဲဒၣ် ဒီးအဝဲဆဲဟီၣ်ကဝီၤပူၤ PDF တဖၣ်လၢအမ့ၢ်ဝဲဒၣ် အဝဲ CNA လၢ Chin National Army အပှၤ ဒီးအဝဲ ချင်းအမျိုးသားတပ်မတော် မ့ၢ် ချင်း ကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီး ဆီကရၢအဂၤသ့ၣ်တဖၣ်ခဲလၢာ် 18 ဖု ပှၤတၢ်အံၤအိၣ်အါမး တၢ်အံၤအိၣ်ဒီဒူၣ်ဒီထၢမး 18 ဖုန့ၣ် အိၣ်ဝဲဒၣ်လၢ ကိးဝဲဒၣ်လၢ Chin National Army အဒုးယၤရဲၣ်ကျဲၤအဖီလာ် ခီပညီလၢအဝဲတပၤအီၤဒ်န့ၣ် လဲၤပာ်ဖှိၣ်မၤသကိးတၢ်ဒီး AA တီခိၣ်ရိၣ်မဲဝဲဒုးယၤ လၢတပၤအီၤဒ်န့ၣ် အအိၣ်ဝဲဒၣ်လၢအသ့ၣ်နီၣ်ကစၢ်ဒၣ်ဝဲတၢ်ဟူးတၢ်ဂဲၤဒုးယၤဒ်န့ၣ် အဃိသတးန့ၣ် တၢ်ဒုးကဲထီၣ်ဝဲလၢခံဖုအံၤအဘၢၣ်စၢၤန့ၣ်လီၤ တဲဝဲဒၣ် ဒီး CNA တကပၤအံၤ စးထီၣ်ဖဲလါမ့ၤ 3 နွံတနွံန့ၣ် တဲဝဲဒၣ်လၢ Chin National Army တပၤန့ၣ် တဲဝဲဒၣ် စးထီၣ်ဖဲလါမ့ၤ 3 နွံတနွံန့ၣ် ဘၣ်ဃးဝဲဒၣ်လၢ ကိးဝဲဒၣ်လၢ ထွန်းဇာအဝ့ၢ်နီၤ ဒီးကိးဒၣ်လၢ ကၠံခါဝ့ၢ် တဖၣ်န့ၣ် ထီၣ်မၤန့ၢ်တ့ၢ်ဝဲဒၣ်သုးမီၤစိရိၤ အသုးကလၢၤ ဖဲန့ၣ် ပသ့ၣ်ညါဝဲဒၣ်လၢ ဖဲလါမ့ၤအသီ 30 2024 အနံၤန့ၣ်နီၤ မတူပံၤ ခယဲၢ်နီၤ ထီၣ်မၤန့ၢ်ဝဲဒၣ်ဝ့ၢ်သ့ၣ်တဖၣ် CNA တကပၤ ထီၣ်မၤန့ၢ်ဝဲသုးကလၢၤဟီၣ်ကဝီၤလၢဝ့ၢ်သ့ၣ်တဖၣ်န့ၣ် အဖျၢၣ် 20 လၢတပၤန့ၣ် ထီၣ်မၤန့ၢ်ဝဲ 20 မ့မ့ၢ်လၢ ချင်းအသုးလၢပာ်ဖှိၣ်သးဒီးရဲၣ်ခၢၣ်တကပၤအီၤဒ်န့ၣ် လၢဆီကီၢ်စဲၣ်ပူၤ ကိးဒၣ်မ့တၢ်ကီၢ်ဆၣ်မ့ၢ်ဂ့ၤ, ကိးဒၣ်ဒ်ဒီးအဝဲ ကၠ့ဒွ့ဟီၣ်ကဝီၤပူၤမ့ၢ်ဂ့ၤ, ဒီးတံတ့ၢ်ဝ့ၢ်ပူၤတကပၤမ့ၢ်ဂ့ၤ, သုးမီၤစိရိၤအသုးကလၢၤခံဖျၢၣ်, ဒီးမတူပံၤဝ့ၢ်တကပၤန့ၣ် သုးမီၤစိရိၤ ခမရ 304 အသုးကလၢၤဖဲမဟါကထီၣ်မၤန့ၢ်ဝဲဒၣ် ဖးဒိၣ်ဖးတံၢ်န့ၣ်ဒီး မျိာ်သၣ်တဖျၢၣ်န့ၣ်မ့ၢ်နီၤ ဖဲန့ၣ်မၤန့ၢ်ဝဲစ့ၢ်ကီးလီၤ. အခီပညီလၢအဝဲသ့ၣ်ပာ်ဖှိၣ်သးဒီး AA န့ၣ် လၢအဝဲသ့ၣ်ဟီၣ်ကဝီၤပူၤလၢတပၤန့ၣ် ချင်းလၢဝဲတဖုန့ၣ် မၤန့ၢ်ဝဲသုးကလၢၤသၢဖျၢၣ်, မ့မ့ၢ်လၢချင်းလၢအိၣ်ထူလံၤလၢအကစၢ်တၢ်ပၢတၢ်ဆှၢပဒိၣ်ပှၤတဖုန့ၣ် မၤန့ၢ်ဝဲသုးကလၢၤအဖျၢၣ် 20 အဝဲန့ၣ်ပကတဲလၢ မ့မ့ၢ် AA တပၤန့ၣ် AA လီၤဒ်န့ၣ်မ့ၢ်နီၤ လၢပာ်ဖှိၣ်လၢတၢ်ဂ့ၢ်ဝဲအဖီခိၣ်န့ၣ် တဲဝဲဒၣ် တ တၢ်ဂ့ၢ်ဝဲဖီခိၣ်န့ၣ်နီၤ ဖဲအဝဲဒၣ် ချင်းအသုးလၢပာ်ဖှိၣ်သးဒီး AA တဖုန့ၣ် ထီၣ်မၤန့ၢ်ဝဲဒၣ်သုးမီၤစိရိၤသၢဝးလွံၢ်သုးကလၢၤဝံၤန့ၣ် အဝဲသ့ၣ်ရဲၣ်ကျဲၤကဒီးဝဲလၢကထီၣ်ခးကဒီးဝဲဒၣ်သုးမီၤစိရိၤ ခလရ 104 လၢအမ့ၢ်ဝဲ မတူပံၤ ဗျူဟာကုန်း အဆၢကတီၢ်အခါန့ၣ် တဲဝဲဒၣ် အတၢ်ဒုးက့ၤခဲထီၣ်ကဒါက့ၤဝဲဒၣ်ဒီး အဝဲ CNA အဖှဲး Chin National Army အဖှဲးလၢန့ၣ် တၢ်ဒုးက့ၤကဲထီၣ်ဒ်န့ၣ် တၢ်ကဲထီၣ်သးအခီၣ်ထံးခီၣ်ဘိန့ၣ် တဲဝဲဒၣ် ဟဲကဲထီၣ်သးဒ်အံၤနၤ တဲဝဲ ဆၢကတီၢ်ဖဲန့ၣ် တဲဝဲဒၣ် မ့မ့ၢ်လၢ Chin National အဝဲ Army တဖုန့ၣ်မ့ၢ်နီၤ အဝဲတဲဝဲဒ်အံၤ ဖဲန့ၣ် အဝဲသ့ၣ်ရဲၣ်ကျဲၤဝဲလၢကထီၣ်ဝဲဒၣ် ဗျူဟာကုန်း တဖျၢၣ်န့ၣ်စ့ၢ်ကီးလီၤ. ဘၣ်ဖဲရဲၣ်ကျဲၤလီၤဆၢကတီၢ်လၢကတီၤထီၣ်သးဝံၤလၢ plan လီၤလၢလဲၤလီၤ ဖဲန့ၣ်လဲၤဆၢကတီၢ်ခါန့ၣ် တဲဝဲဒၣ် အဝဲဒၣ် ချင်းလၢအဝဲတဖုလၢပာ်ဖှိၣ်သး AA တဖုအီၤဒ်န့ၣ် လၢန့ၣ် အဝဲသ့ၣ်အီၤထီၣ်ယံလီၤ. ထီၣ်ဝဲသုးမီၤစိရိၤအသုးလၢသၢဝးလွံၢ်ဝံၤဒီး ဒွးလၢကဟဲထီၣ်တၢ်တဖျၢၣ်န့ၣ်ယံလီၤ. ဟဲနုာ်လီၤဆိလၢအဝဲသ့ၣ်မဲာ်ညါယါန့ၣ် ဟဲနုာ်လီၤဆိလၢအဝဲသ့ၣ်မဲာ်ညါဒီး ဖီၣ်ဝဲဒၣ် ချင်း CNA အပှၤလၢအဝဲလဲၤရံၤကိးတၢ်တဂၤ လဲၤရံၤကိးစခါန့ၣ် ကလဲၤထီၣ်ရံၤကိးစခါဒီး ချင်းလၢပာ်ဖှိၣ်သးဒီး AA တဖုန့ၣ် က့ၤဖီၣ်အပှၤတဂၤဒ်န့ၣ် တဝီန့ၣ်လီၤဒ်န့ၣ် အဝဲတဖုအီၤဒ်တဲဝဲဒၣ်လၢ လဲၤအိၣ်နီၤသးလၢပယီၤမဲာ်ညါ ခီပညီ လဲၤအိၣ်ဆိလၢမဲာ်ညါဆီလိာ်သးဝံၤလံမ့ၢ်နီၤ. အဝဲတဖုအီၤဒ်ရဲၣ်ကျဲၤကလဲၤလၢအဝဲဖုဟဲလီၤယါန့ၣ် လီၤဒ်လၢ CNA ဖဲန့ၣ် ခးဝဲဝဲတဖုန့ၣ်မ့ၢ်နီၤ ခးလိာ်သးအဃိန့ၣ် စးထီၣ်ဖဲလါယူၤ 17 သီ တုၤဝဲဒၣ်လၢ 21 သီအံၤန့ၣ် ခးလိာ်သးခံကပၤလၢာ်န့ၣ် ယံာ်ဝဲဒၣ် 4 သီလံ. ယံာ်ဝဲဒၣ် 4 သီတီၢ်ပူၤန့ၣ် မ့မ့ၢ်သုးမီၤစိရိၤလၢအိၣ်လၢတၢ်လူၢ်ခိၣ်တပၤန့ၣ် တဲဝဲဒၣ်ပှၤသးခုတပှၢ်လီၤဝဲန့ၣ် ပှဲၤကံပှဲၤကီလီၤနီၤ ဒဲကံဒဲခီၣ်လီၤ ဒီးကဘီယူၤန့ၣ် ဟဲသဒၣ်တံၢ်လီၤပၠးဝဲခံဖုလၢာ် ဒီးအဝဲသ့ၣ်န့ၣ် ကွ့ဒီးကလံၤရ့လီၤကျိဖးဒိၣ်လဲၣ်လီၤ အအံၤစ့လီၤရ့ အိၣ်လၢတၢ်ဖီခိၣ်န့ၣ် အဝဲသ့ၣ်ဟံးအါထီၣ်တၢ်လီၢ်ဒီးရ့လီၤကျိဖးဒိၣ်တဲဝဲမ့ၢ်နီၤ ရ့လီၤဝဲလၢ ချင်းခံဖုန့ၣ်အကျါန့ၣ် ဒီးချင်းခံဖုန့ၣ် နာ်က့ပှၤဒ်ရ့ဒ်ဆဲးထူယလီၤနီၤ ခးလဲၤလိာ်ခးလိာ်သးလဲၤလိာ်လီၤ. အဃိန့ၣ် တၢ်ဒုးန့ၣ် ယံာ်ဝဲ 4 သီလံ တဲဝဲ ခဲအံၤဒုး တၢ်သံတၢ်ဘၣ်ဒိဒုးအိၣ်ထဲလဲၣ်သ့ၣ်ညါဘၣ် ဒီးယခါလၢလဲၤတီခိၣ်ရိၣ်မဲဒုးယၤဖဲတပၣ်နာ်က့သ့ၣ်ပှၤတီအိၣ်ဃုာ်ဒီး ခးလိာ်သးလဲၤလိာ်လီၤ. အဃိန့ၣ် ကဝံၤကတဲာ်စံလဲၣ်အီၤဒ်န့ၣ် အဝဲတယာ်ဝဲတဘၣ်ဒံးဘၣ် သနာ်က့အီၤဒ်န့ၣ် သုးကလၢၤလၢမၤန့ၢ်ဝဲတဖၣ်န့ၣ် မီၤစိရိၤက့ၤမၤန့ၢ်က့ၤဝဲတဖျၢၣ်တဖျၢၣ်န့ၣ်လီၤ. Okay ဒီပုၢ်ဝဲၢ်ဒ်န့ၣ်မ့ၢ်နီၤ ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး အဝဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်ဝဲန့ၣ်မ့ၢ်နီၤ. Okay နီၤ အဝဲန့ၣ်ပမ့ၢ်က့ၤကွၢ်ဝဲဒၣ်နီၤ အဝဲဒ်တဲတ့ၢ်အသိးလီၤနီၤ တၢ်တခါဒ် လၢပကညီဖိအကျါမ့ၢ်ဂ့ၤ ကလုာ်ဒူၣ်ဖိအကျါမ့ၢ်ဂ့ၤနီၤ လၢကလုာ်ဒူၣ်ခဲလၢာ်ဒီး တၢ်အိၣ်သးခဲဒ်ပသ့ၣ်ညါလီၤနီၤ အဝဲဒၣ် မီၤစိရိၤကလီၤပှီၢ်အဂီၢ်န့ၣ် ယဲတဂၤယတၢ်ဆိကမိၣ်ဒၣ်လီၤမ့ၢ်နီၤ လၢသုဆိကမိၣ်ဒ်လဲၣ် ယတယာ်တဘၣ်ဘၣ်. သနာ်က့တမ့ၢ်လၢပပာ်ဆံးပတၢ်ပၢၢ်ဆၢဖိဘၣ် ဒီးပတပာ်ဆံးစ့ၢ်ကီးပကညီ သိၣ်ဒူသ့ၣ်တဖၣ် ခိၣ်နၢ်သ့ၣ်တဖၣ်မ့ၢ်ဂ့ၤ ကလုာ်ဒူၣ်ဖိသ့ၣ်တဖၣ်အတၢ်ဟူးတၢ်ဂဲၤဘၣ်. ပပာ်ဒိၣ်လီၤ. ဘၣ်ဆၣ်သနာ်က့တၢ်အိၣ်သးအဖီခိၣ်ဝဲ မီၤစိရိၤကလီၤပှီၢ်အဂီၢ်န့ၣ် အဝဲလိၣ်ဒံး မျးကယၤဒီး 50 50 ဒံး ယဲကွၢ်မ့ၢ်နီၤ ပှၤတဃဲးဒံးညါ ပှၤသ့ၣ်တဖၣ်န့ၣ် ဘၣ်မနုၤအဃိလၢ အဝဲကလီၤပှီၢ်တညီဘၣ်လဲၣ်န့ၣ် အဝဲသ့ၣ်န့ၣ် အိၣ်ဒီးအရဲၣ်အကျဲၤ မဟာဗျူဟာစစ်ဆင်ရေး ပှၤသ့ၣ်တဖၣ်န့ၣ် အဝဲသ့ၣ်ပကတဲလၢဂဲၤလိာ်ကွဲထံရူၢ်ကီၢ်သဲးဒီးအသိၣ်မှံၤဖးဂ့ၤ ခီပညီအသ့န့ၢ်ဝဲ cover လၢ ပကတဲလၢန့ၢ်ဝဲဒၣ် အဝဲတၢ်န့ၢ်ဂံၢ်န့ၢ်ဘါလၢ Russia ယ့ တရူးယ့ ဒီးထံဒိၣ်ကီၢ်အိၣ်ဂၤသ့ၣ်တဖၣ်ဒီးဆီၣ်ထွဲမၤစၢၤအီၤအိၣ်အဃိ မ့မ့ၢ်လၢပဝဲပတၢ်ပၢၢ်ဆၢဖိတဒူၣ်အီၤဒ်န့ၣ် ဘၣ်ဖဲဂုာ်န့ၢ်ဟီၣ်ကဝီၤဒီးကပၢလီၤသးဆၢကတီၢ်မးန့ၣ် ကဒဲကဒဲမးန့ၣ် တဘၣ်ဂီၢ်ဒံးဘၣ်မ့ၢ်နီၤ. တဲလၢကလုာ်ဒူၣ်တဖုဒီးတဖုတဂ့ၤ, ကဲန့ၣ်လၢကလုာ်ဒူၣ်တဖုအကျါဒီးတဖုအကျါန့ၣ်မးန့ၣ် ပှၤတဃဲးဒံးမ့ၢ်ဧါ. အဃိတၢ်န့ၣ် အဝဲ ပမ့ၢ်က့ၤကွၢ်လၢပကညီဖိနာ်က့နီၤ လၢဒုးယၤရဲၣ်ကျဲၤဖီခိၣ်နာ်က့ ဘၣ်မနုၤလဲၣ်, ဟဲမၤတၢ်ဒုးလၢယသုးက့ပူၤတဂ့ၤ, ဟဲမၤတၢ်ဒုးလၢယကီၢ်ရ့ၣ်ပူၤတဂ့ၤ, ထုးထီၣ်ဒီးလံာ်ထုးထီၣ်ဒီးလၢမ့ၢ်ဧါ လၢညါသုးက့နွံထုးထီၣ်ဝဲမ့ၢ်ဧါ, ဟဲဒုးအိၣ်ဒီးတၢ်ဒုးလၢသုးက့နွံပူၤတဂ့ၤ, ဟဲဒုးအိၣ်ဒီးတၢ်သ့ၣ်တဖၣ်န့ၣ် နက့ၤကွၢ်ဃဲးဃဲး, ဒီးခါလၢကဟဲလၢတၢ်သဘျ့အဂီၢ်ဒီးတၢ်ကသူၣ်ထီၣ်က့ၤဝဲဒၣ် အဝဲ ကလုာ်ဒူၣ်တဖုဒီးတဖုအထံအကီၢ်န့ၣ် အဝဲန့ၣ်အိၣ်ဒၣ်လၢတၢ်တဲဒီးတၢ်ဆိကမိၣ်ဒံးလီၤ. တၢ်မၤဒုးလဲၤပိာ်ထွဲသးလံ ဘၣ်ဆၣ်သနာ်က့န့ၣ် တညီဒံးဘၣ် တၢ်အိၣ်သးဝဲန့ၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်က့ၤကွၢ်ကလုာ်ဒူၣ်ဖိသ့ၣ်တဖၣ်တၢ်အ့ၣ်လိာ်သးဝဲအံၤမ့ၢ်ဂ့ၤ အဝဲန့ၣ် ပကတဲတုၤလၢတၢ်ကဲထီၣ်သးဒ်လီၤဒ်န့ၣ် မီၤစိရိၤတဖုလၢ အဝဲဒၣ် ပှၤဒုးဖှိၣ်အီၤန့ၣ် အဝဲသ့ၣ်န့ၢ်အါထီၣ်ဝဲတၢ်ခွဲးတၢ်ယာ် ခီပညီသ့ၣ်ညါဝဲဒၣ်ဒုးယၤရဲၣ်ကျဲၤသ့ၣ်တဖၣ်အံၤ ပှၤသ့ၣ်တဖၣ်အံၤအစစ်ဆင်ရေးန့ၣ်အိၣ်ဒ်လဲၣ်, ဒီးအဝဲသ့ၣ်တၢ်ဂံၢ်စံးဘၣ်စၢ်လၢထံရူၢ်ကီၢ်သဲးအိၣ်ဒ်လဲၣ်, အတၢ်ဂံၢ်စံးဘၣ်စၢ်ဝဲဒၣ်လၢအတၢ်ဟူးတၢ်ဂဲၤမ့ၢ်ဂ့ၤ, တၢ်ဟဲနုာ်မ့ၢ်ဂ့ၤ, အပှၤဂ့ၢ်ဝီမ့ၢ်ဂ့ၤ, အတၢ်ပၢတၢ်ပြးသနူမ့ၢ်ဂ့ၤ, အထံရူၢ်ကီၢ်သဲးမ့ၢ်ဂ့ၤ, ဒီးအသုးဂံၢ်ဘါမ့ၢ်ဂ့ၤ, အဝဲ အတၢ်ဂံၢ်စံးဘၣ်စၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးပှၤသ့ၣ်ညါညီလီၤမ့ၢ်နီၤ. အဃိတၢ်န့ၣ် လၢတၢ်အ့ၣ်လိာ်သးအဖီခိၣ်န့ၣ် ပှၤ plan နညီမး လီၤဂာ်ဒ်သိးလၢဟံၣ်ဖိဃီဖိတဖျၢၣ်လီၤ. မ့ၢ်တဃူတဖိးဘၣ် နီၢ်နီၢ်မ့ၢ်အ့ၣ်လိာ်န့ၣ် ပှၤသ့ၣ်ညါတၢ်ဂံၢ်စံးဘၣ်စၢ်လီၤန့ၣ် မုၢ်တနံၤန့ၣ် ပှၤထုးဖးထုးပြံထုးပြါနၤဝံၤလီၤဒ်န့ၣ် မတဂၤမးတကနၣ်ဃုာ်နၤလၢၤဘၣ်. ဒ်န့ၣ်အသိးစ့ၢ်ကီးလီၤ. ကလုာ်ဒူၣ်ဖိသ့ၣ်တဖၣ်န့ၣ် ပှၤဂဲၤဝဲသ့ၣ်ဒ်န့ၣ်လီၤမ့ၢ်နီၤ. အဃိန့ၣ် လၢပှၤဂဲၤဝဲသ့ၣ်လၢ design မ့ၢ်နီၤ ခီပညီန့ၣ် ပှၤသ့ၣ်ညါဝဲတၢ်အိၣ်သးလီၤ. အဃိတၢ်န့ၣ် ခဲအံၤန့ၣ် အဂံၢ်ဆူၣ်ဘါဆူၣ်ဖဲလဲၣ် ဒီးအဝဲသ့ၣ်တပၤတပၤတၢ် လၢတပၤန့ၣ် အလီၤဆီဒ်လဲၣ်, လၢတပၤန့ၣ် အဂံၢ်မ့ၢ်ဆူၣ်လၢဒုးယၤ လၢပၢပြးအဂံၢ်မ့ၢ်ကၢ်န့ၣ် အဝဲန့ၣ်ဒုၣ်ဒါဒီး ပတဲပှၤလၢမီၤစိရိၤတဖုအီၤန့ၣ် သရီဝဲညီလီၤမ့ၢ်နီၤ ဟူးဂဲၤဝဲဒ်န့ၣ်ညီ. လၢတၢ်ဂ့ၢ်ဝဲအဖီခိၣ်စ့ၢ်ကီးန့ၣ် ပမ့ၢ်က့ၤကွၢ်န့ၣ်နီၤ ပတဲတၢ်အဒိသၢဖျၢၣ်လီၤ. သုးမီၤစိရိၤတဖုမ့ၢ်လီၤပှီၢ်ဘၣ်ဖုးသနာ်က့ လၢတၢ်ကသူၣ်ထီၣ်က့ၤ ကီၢ်အဂီၢ်န့ၣ် အဝဲန့ၣ်ဒုး ကဘၣ်သူၣ်ထီၣ်တၢ်ဃူတၢ်ဖိး, ကဘၣ်သူၣ်ထီၣ်ဝဲ တၢ်ကရၢကရိကဂၢၢ်ကကျၢၤအဂီၢ်န့ၣ် တၢ်ဒုးတၢ်ယၤကဒဲဒဲကလၤလိာ်သးဖဲန့ၣ်ဝံၤမးဒီး န့ၣ် လၢတဖုဒီးတဖုန့ၣ် ကပၢလီၤသးနီၤ, ဖဲန့ၣ်ကဒုးကဒါလိာ်သးလီၤ, ကဒုးကဒါသးလၢ တမ့ၢ်လၢအဝဲကလုာ်ဒူၣ်ဒံးဘၣ်, ကလုာ်ဒူၣ်တဖုဒီးတဖုအကျါလီၤ. ခီပညီန့ၣ် ကညီဖိကဒဲဒဲကဒုးလိာ်သး နၤခးဂၤမၤသံလိာ်သးဝဲန့ၣ် န့ၣ် ပဟ့ၣ်တၢ်ဒိလီၤ, မီၤစိရိၤလီၤပှီၢ်လံ ပတဲတၢ်ဒိလီၤ, တဲလၢမုၢ်နၤန့ၣ် ကလီၤပှီၢ်အဂီၢ်ဒီးကဘၣ်ဒဲးအနံၣ် 30 40 ဒံးမးနီၤ, လီၤပှီၢ်မ့ၢ်ဝံၤန့ၣ် တဲဒိတဖုတဖုဒီးကဒုးလိာ်သးဖဲန့ၣ် ကဒုးကဒုးကဒုးလိာ်သးဝံၤလီၤဒုး ကသံကဝီၤဒီဒူၣ်လီၤ. ဒီးတနီၤကလဲၤစံၣ်အိၣ်လၢန့ၣ် ကနီၤကလဲၤစံၣ်အိၣ်လၢန့ၣ် ဝံၤလီၤဒုးန့ၣ် ကလုာ်ဒူၣ်တဖုဒီးတဖုဘၢၣ်စၢၤ အကက့ၤအိၣ်ကဒီးလီၤ. က့ၤတဖုဒီးတဖုဒီးဘၢၣ်စၢၤန့ၣ် ဟ့ ယဒုးတၢ်ခါယလဲၤမၤစၢၤနၤ မ့ၢ်ဧါ, ယလဲၤအိၣ်လၢနကျါခါယမၤစၢၤဘၣ်နၤ ယၤန့ၣ် ဖဲလဲၣ်တၢ်ခွဲးတၢ်ယာ်အိၣ်ဖဲလဲၣ် ကပၢကဒါလိာ်သးန့ၣ် ကတၢၢ်တၢၢ်န့ၣ် ကဲထီၣ်လၢတၢ်ဘံၣ်ပျဲၢ်နီၤ. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ် ကဘၣ်လဲၤသး ကလဲၤသးဝံၤမးလီၤ. တၢ်လၢကဂၢၢ်ကကျၢၤထီၣ်တၢ်အဆၢသ့ၣ်တဖၣ်န့ၣ် ကအိၣ်ထီၣ်န့ၣ် ဘၣ်တဘၣ်ဝဲန့ၣ် ဝဲပစိၤဒုး ဘၣ်တဘၣ်လၢပစိၤမး ပတအိၣ်မူအီၤလၢၤဘၣ်, ကဘၣ်လၢပဖိပလံၤပလါဒံးမးနီၤ. အဝဲန့ၣ်ကဟဲသးတပတီၢ်ဝံၤတပတီၢ် တပတီၢ်ဝံၤတပတီၢ်နီၤ. ဟီၣ်ခိၣ်န့ၣ် အစိၤကတၢၢ်တသ့ဘၣ်, ကတၢၢ်သ့လၢပှၤကညီအစိၤလီၤ. ဒီးတၢ်ဆီတလဲသ့ၣ်တဖၣ်န့ၣ် အကဆီတလဲက့ၤသးလၢစိၤလၢကဟဲသ့ၣ်တဖၣ်အဖီခိၣ်လီၤ ဒီပုၢ်ဒီဝဲၢ်မးနီၤ. အဝဲန့ၣ်သုအဝဲတၢ်လၢယအဲၣ်ဒိးတဲပၠးမးနီၤ. လၢတၢ်ဂ့ၢ်ဝဲအဖီခိၣ်န့ၣ် ဒီပုၢ်ဒီဝဲၢ်လၢနၢ်ပၢၢ်ထံရူၢ်ကီၢ်သဲးမ့ၢ်ဂ့ၤ, နၢ်ပၢၢ်ဝဲဒၣ်ပှၤဂ့ၢ်ဝီမ့ၢ်ဂ့ၤ, နၢ်ပၢၢ်တၢ်အိၣ်သးသ့ၣ်တဖၣ်မ့ၢ်ဂ့ၤနီၤ, အဝဲကနၢ်ပၢၢ်ကအါန့ၢ်ယၤဒုးကအိၣ်လီၤမးနီၤ. အဃိန့ၣ် ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤနီၤ, လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိ, ဒီးသရူးသရၣ်မုၣ်သရၣ်သမါနီၤ, ခိၣ်နၢ်သရၣ်သမါလၢဟ့ၣ်သိဟ့ၣ်ပှၤဘၣ်သ့ၣ်တဖၣ်မ့ၢ်ဂ့ၤ, ပကဟံးန့ၢ်ဖံးဃာ်န့ၢ်တၢ်လၢအဂ့ၤသ့ၣ်တဖၣ်, တၢ်လၢတဂ့ၤတဝါဘၣ်သ့ၣ်တဖၣ်ဒီး ပကထုးလီၤဆူလီၤစှၤက့ၤ ဒုးလီၤမၢ်က့ၤလၢပသူးပကျါမးနီၤ. တၢ်လၢအဂ့ၤအဝါသ့ၣ်တဖၣ်ဒီး ပကထုးပာ်ဖှိၣ်ကဲဖှိၣ်ဂ့ၤဒီး ကမ့ၢ်တၢ်တမံၤဃီန့ၣ် မ့ၢ်တၢ်မုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မးနီၤ. ဂီၤနံၤဟါနၤလၢအဂ့ၤ ကိးဂၤဒဲး.